တၢ်ဆိကတၢၢ်န့ၣ် သးခုစံးဘျုးဘၣ်ကစၢ်ယွၤအဘျုးအဖှိၣ်ဒိၣ်မး လၢအဆှၢခီဖျိကဒီးပှၤဒီတနွံကျၢၤ တဂၤလၢပလီၢ်ပကျဲပသန့ၤဒၣ်ဝဲ ပလဲၤခီဖျိဘၣ်ပဝဲဒီတနွံကျၢၤ ပတနၢ်ဟူဘၣ်လီၤပသးကဆီလၢအအၢအသီနီတမံၤဘၣ်. ဒီးလၢတနံၤညါအံၤ လၢကစၢ်ယွၤအဘျုးအဖှိၣ်အဃိဒီး ပပၢၢ်ထီၣ်ကဒီးလၢဂီၤ ပှဲၤဒီးတၢ်ဂံၢ်တၢ်ဘါလၢအသီ ပဟဲလၢကစၢ်ယွၤတၢ်လ့ၣ်စီဆှံပူၤ ဒ်သိးပကဘူၣ်ထီၣ်ဘါထီၣ်မၤလၤကပီၤကစၢ်ယွၤ ပထံၣ်ဘၣ်လီၤပသး ဒီးပသးခုစံးဘျုးကစၢ်ယွၤအဘျုးအဖှိၣ်ဒိၣ်မးန့ၣ်လီၤ. ဒီးယနီၢ်ကစၢ်ဝဲစ့ၢ်ကီးစံးဘျုးကစၢ်ယွၤလၢဟ့ၣ်ယၤတၢ်ဂံၢ်တၢ်ဘါလၢတနံၤညါအံၤ လၢကဆၢထၢၣ်ဘၣ်ဒံးလၢ မိၢ်ပၢ်သရၣ်သမါဒီပုၢ်ဝဲၢ်သ့ၣ်တဖၣ်အမဲာ်ညါ ဒီး ဟ့ၣ်ဂံၢ်ဟ့ၣ်ဘါလိာ်ပသးလၢတနံၤညါအံၤ စံးဘျုးကစၢ်ယွၤလၢဟ့ၣ်ယၤတၢ်ဂံၢ်တၢ်ဘါ ဒီးစံးဘျုးစ့ၢ်ကီး ပတၢ်အိၣ်ဖှိၣ် ပပၢ်သရၣ်ဒိၣ် မ့ၢ်ဂ့ၤဒီးပတၢ်အိၣ်ဖှိၣ်သရၣ်စၢလၢဟ့ၣ်ပဝဲ တၢ်ဆၢကတီၢ်လၢပကဟံးန့ၢ်အီၤလၢပျဲၢ်စီခိၣ်လၢဟ့ၣ်ဂံၢ်ဘါလိာ်သးလၢကစၢ်ယွၤကလုၢ်ကထါလၢတနံၤညါအံၤန့ၣ်လီၤ. အဝဲလံာ်စီဆှံလၢကဟ့ၣ်ဂံၢ်ဘါလိာ်သးလၢတနံၤညါအံၤန့ၣ် ယဃုထၢဝဲလံာ်စီဆှံခံတီၤ, လံာ်တၢတတီၤန့ၣ် ဖျါဖဲလံာ်ယိၤဘးအခိၣ် 13 အဆၢဖိ 15, လံာ်စီၤယိၤဘးအခိၣ် ယိၤဘးအခိၣ် 13 အဆၢဖိ 15, ကွၢ်ကွၢ်, ကမၤသံဒၣ်ဝဲယၤ, ဘၣ်ဆၣ်ဒီးယကတသတံၢ်သန့ၤသးလၢအီၤလီၤ. မ့ၢ်နာ်သက့ဒ်န့ၣ်ဒီး, ယကကတိၤတၢ်လၢယကျဲဧိၤကပီၤအဂ့ၢ်အကျိၤလၢအမဲာ်ညါလီၤ. ယိၤဘးအခိၣ် 13 အဆၢဖိ 15 နီၤ. ခံတီၤတီၤန့ၣ် ယဘၣ်ထွဲဒီးခံတီၤတီၤန့ၣ် လံာ်ဝံဟိၤၡ့ ဆၢဒိၣ် 6 ဆၢဖိ 1 တုၤလၢ 2, ဝံဟိၤၡ့ ဆၢဒိၣ် 6 ဆၢဖိ 1 တုၤလၢ 2, ဟဲက့ၤက့ၤသကိးဆူယွၤအအိၣ်တက့ၢ်. အဂ့ၢ်ဒ်အံၤ, အ့ၣ်ဖှီပှၤဘၣ်ဆၣ်ဒီးကမၤဘျါက့ၤပှၤလီၤ. တီပှၤဘၣ်ဆၣ်ဒီးကဘိၣ်ဘံထီၣ်ပှၤလီၤ. ခံနံၤအလီၢ်ခံန့ၣ် ကမၤမူထီၣ်က့ၤပှၤလီၤ. သၢနံၤတနံၤန့ၣ် ကဒုးဂဲၤဆၢထၢၣ်ပှၤ, ဒီးပကမူလၢအမဲာ်ညါလီၤ. အဝဲလံာ်ဝံဟိၤၡ့ အဝဲမ့ၢ်ဝဲဒၣ် အတၢ်ကတိၤဒီးမ့ၢ်ဝဲဒၣ်အတၢ်ထုကဖၣ်လၢပှၤအံၣ်စရ့လးဖိသ့ၣ်တဖၣ်လၢတၢ်တဒိကနၣ်ကစၢ်ယွၤ, ဒီးပာ်ဖျါထီၣ်ဝဲလၢကစၢ်ယွၤမ့ၢ်ပှၤလၢအအဲၣ်ပှၤတခီတၢၤနီၤ, အဝဲမ့ၢ်ပှၤလၢအအိၣ်ဒီးတၢ်စိတၢ်ကမီၤ, ဒီးအဝဲ ဒ်သိးတၢ်သးဝံၣ်တဲပှၤဖဲမုၢ်ကီၢ်ပသးဝံၣ်နီၤ, ဖျ့ပှၤတဘျီတခီၣ်လၢတၢ်ဖျ့ဃံဃုာ်ပှၤလၢတၢ်အဲၣ်ဒီးတၢ်မုၢ်လၢ်န့ၣ်လီၤ. အဃိဒီး တၢ်ဂ့ၢ်မိၢ်ပှၢ်လၢပကမၤလိအီၤလၢတနံၤညါအံၤန့ၣ်, ယတၢ်ဂ့ၢ်မိၢ်ပှၢ်န့ၣ် အခိၣ်တီမ့ၢ်ဝဲဒၣ်, မ့ၢ်ယွၤအုၣ်ကီၤအသးဘူၣ်ဧါ လၢပတၢ်နာ်န့ၢ်အီၤန့ၣ်, မ့ၢ်ကစၢ်ယွၤအုၣ်ကီၤအသးဘူၣ်ဧါ လၢပတၢ်နာ်န့ၢ်အီၤ လၢပတၢ်စူၢ်တၢ်နာ်အီၤန့ၣ်လီၤ. အဝဲလံာ်စီၤယိၤဘးန့ၣ် စးထီၣ်သးလၢပှၤတဂၤအဂ့ၢ်နီၤ, ဘၣ်ဃးလၢ လံာ်စီၤယိၤဘးစးထီၣ်သးလၢပှၤတဂၤအဂ့ၢ် လၢအအိၣ်ဝဲဒၣ်လၢ ကီၢ်အူးစးအပူၤ, ဒီးမ့ၢ်လံာ်စီဆှံတဲဝဲဒၣ်မ့ၢ်ပှၤအလၢအပှဲၤတဂၤ, ဒီးမ့ၢ်ပှၤတီအလိၤတဂၤ, ဒီးမ့ၢ်ပှၤလၢအပျံၤကစၢ်ယွၤတဂၤ, ဒီးအဝဲဟးဆှဲးဝဲဒၣ်တၢ်အၢတၢ်သီသ့ၣ်တဖၣ်ကိးက့ၢ်ဂီၤဒဲးနီၤ, ဒီးမ့ၢ်ပှၤတဂၤလၢအဘၣ်ဆိၣ်ဂ့ၤဆိၣ်ဝါလၢကစၢ်ယွၤ, ဒီးကစၢ်ယွၤဟ့ၣ်န့ၢ်သးလၢအဖိခွါနွံဂၤ, ဒီးအဖိမုၣ်ခံဂၤ, အဖိမုၣ်သၢဂၤ, ဒီးအဝဲမ့ၢ်ပှၤတဂၤလၢအအိၣ်ဒီး အတၢ်စုလီၢ်ခီၣ်ခိၣ်သ့ၣ်တဖၣ်အါမးနီၤ, အိၣ်ဒီးကီၤလၤ အိၣ်ဒီးသိ 7000, ဒီးကီၤလၤအူ 3000, ဒီးဂီၤဖံးအဆိ 500, ဒီးဂီၤဖံးကသ့ၣ်ယီၤအမိၢ် 500, အဝဲအိၣ်စ့ၢ်ကီးဒီးအခ့အပှၤအါကလဲာ်, ဒီးမ့ၢ်ပှၤတဂၤလၢအကဲဒိၣ်ထူးတီၤဒီး ဒိးန့ၢ်ပှၤမုၢ်ထီၣ်ဖိခဲလၢာ်တက့ၢ်လီၤ. ဒီးကစၢ်ယွၤဆိၣ်ဂ့ၤဆိၣ်ဝါအီၤ, ဒီးပသ့ၣ်ညါလၢပှၤတဂၤအံၤအဂ့ၢ်န့ၣ် ပသ့ၣ်ညါလၢအမ့ၢ်ဝဲဒၣ်စီၤယိၤဘးန့ၣ်လီၤ. မ့ၢ်ပှၤတဂၤလၢကစၢ်ယွၤဆိၣ်ဂ့ၤဆိၣ်ဝါအီၤ, ဒီးဘၣ်တနံၤန့ၣ်နီၤ, လံာ်စီဆှံတဲဝဲလၢ ယွၤအဖိခွါသ့ၣ်တဖၣ်ဟးဝ့ၤဝီၤ, ဒီးလၢအကျါန့ၣ် မုၣ်ကီၤလံၢ်စ့ၢ်ကီးဟးဝ့ၤဝီၤဝဲန့ၣ်လီၤ. ပသ့ၣ်ညါဖဲလၢယွၤအဖိခွါလဲၤတၢ်လီၢ်န့ၣ် လံာ်စီဆှံတဲဝဲလၢ မုၣ်ကီၤလံၢ်န့ၣ် တမံခ့ဘၣ်ဟးဝ့ၤဝီၤစ့ၢ်ကီးန့ၣ်လီၤ. ဒီးကစၢ်ယွၤ အဝဲဖဲ အဝဲအဲၣ်ဒိးသံကွၢ်ဝဲဒၣ် ဒ်သိး ကစၢ် အဝဲ နဟးဝ့ၤဝီၤအဆၢကတီၢ်န့ၣ် မ့ၢ်နထံၣ်ဘၣ်ပှၤတီအလိၤတဂၤ ယခ့ပှၤစီၤယိၤဘးဧါ. ဒီးမုၣ်ကီၤလံၢ်န့ၣ် တဲဘၣ်အီၤလၢ ယထံၣ်ဘၣ်ဝဲသၢနီၤ, အဝဲခီဖျိလၢ အဝဲနဆိၣ်ဂ့ၤဆိၣ်ဝါအီၤနီၤ, ခီဖျိလၢ အဝဲ နဟ့ၣ်အီၤ တၢ်စုလီၢ်ခီၣ်ခိၣ်သ့ၣ်တဖၣ် နကဟုဘံၣ်ကယာ်ဘၢအီၤ အမၤတၢ်ခဲလၢာ်န့ၣ် ကဲထီၣ်ကဲထီၣ်ဝဲ ဒီးနကရၢတံၢ်ဃာ်အီၤအဃိဒီး အဝဲမ့ၢ်ပှၤလၢအအဲၣ်နၤလီၤ. ဒီးစီၤ ကစၢ်ယွၤန့ၣ် အိၣ်ဒီးတၢ်အုၣ်ကီၤအသး မ့ၢ်ကွၢ်က့ၤန့ၣ် အိၣ်ဒီးတၢ်အုၣ်ကီၤအသးလၢလၢပှဲၤပှဲၤလၢစီၤယိၤဘးအဖီခိၣ်လီၤ. ဒီးသ့ၣ်ညါဝဲဒၣ်လၢအဖိခွါစီၤယိၤဘးန့ၣ် တၢ်မ့ၢ်တအိၣ်ဒီးနီတမံၤဘၣ်ဆၣ်သနာ်က့ဒီး ကစူၢ်အီၤနာ်အီၤ ကသတံၢ်သန့ၤသးလၢအီၤလီၤ. ကစၢ်ယွၤလၢပဘါအီၤတဂၤအံၤ အဝဲသ့ၣ်ညါဝဲ ပတၢ်နာ်န့ၣ်အိၣ်ထဲလဲၣ်န့ၣ် အဝဲသ့ၣ်ညါဝဲလီၤ. အဝဲကိး အဝဲအုၣ် အဝဲတၢ်တၢ်ဘူၣ်ဒီးမုၣ်ကီၤလံၢ် အဝဲတၢ်ဝဲဘူၣ်လီၤတံၢ်လီၤဆဲးန့ၣ်လီၤ. ဖဲယဖးဝဲဒၣ်လံာ်စီၤယိၤဘးအဆၢကတီၢ်န့ၣ် ယသ့ၣ်ညါလၢ အဝဲမ့ၢ်ပဝဲတခီမးနီၤ, မ့ၢ်ကစၢ်ယွၤအုၣ်ကီၤသးဘူၣ်လံဧါ လၢပတၢ်နာ်န့ၢ်အီၤန့ၣ်နီၤ. အဃိဒီးကစၢ်ယွၤဟ့ၣ်ဝဲဒၣ်တၢ်အပျဲလၢမုၣ်ကီၤလံၢ်နီၤ, လၢကမၤကွၢ်ဝဲဒၣ်စီၤယိၤဘးအတၢ်နာ်န့ၣ်လီၤ. ဒီးမုၣ်ကီၤလံၢ်စးထီၣ်မၤဝဲဒၣ် အိၣ်ဒီးတၢ်ရဲၣ်တၢ်ကျဲၤလီၤတံၢ်လီၤဆဲး, ဒီးအဲၣ်ဒိးမၤကွၢ်ဝဲဒၣ်ယွၤအဖိတဂၤအံၤန့ၣ်လီၤ. အတၢ်ဆိကတၢၢ်န့ၣ် မုၣ်ကီၤလံၢ် မၤဝဲဒ်လဲၣ်နီၤ, တၢ်လၢအအိၣ်ဒီးစီၤယိၤဘးသ့ၣ်တဖၣ်လၢအမ့ၢ်ဝဲဒၣ်အတၢ်ဆှၢလီၢ်ခီၣ်ခိၣ်သ့ၣ်တဖၣ်မ့ၢ်ဂ့ၤ, အဖိမုၣ်ဖိခွါသ့ၣ်တဖၣ်မ့ၢ်ဂ့ၤ, ဒီးအခ့အပှၤသ့ၣ်တဖၣ်န့ၣ်, လၢတၢ်တဖျးမဲာ်အတီၢ်ပူၤ လၢတၢ်ဆၢကတီၢ်ဖုၣ်ကိာ်အဆၢကတီၢ်န့ၣ် ပသ့ၣ်ညါလၢ တၢ်ဒုၣ်ဒါသ့ၣ်တဖၣ်ဟဲဒီးဟံးန့ၢ်က့ၤဝဲဒၣ်အတၢ်ဖိတၢ်လံၤသ့ၣ်တဖၣ်ခဲလၢာ်, ဒီးလၢအဖိအလံၤသ့ၣ်တဖၣ် အဖိမုၣ်ဖိခွါသ့ၣ်တဖၣ် ဖဲအမၤတၢ်အီၣ်တၢ်အီဆၢကတီၢ် ကလံၤမုၢ်ဟဲလၢလွံၢ်ကျိၤ, ဒီးဘၣ်ဝဲဒၣ်ဟံၣ်လွံၢ်သနၢၣ်ဒီးလီၤပှီၢ်ဝဲ, ဒီးအဖိမုၣ်ဖိခွါသ့ၣ်တဖၣ်န့ၣ် သံဝဲလၢတဖျးမဲာ်အတီၢ်ပူၤခဲလၢာ်, ဒီးအပျဲၢ်အဘီၣ်သ့ၣ်တဖၣ်န့ၣ် ဟါမၢ်ကွံာ်ဝဲခဲလၢာ်. လၢဟီၣ်ခိၣ်အံၤန့ၣ် အဝဲဒ်ပဟီၣ်ခိၣ်ဖိတဂၤအသိးန့ၣ် မုၢ်ကခံးလီၤဖးဒိၣ်ညါနီၤ. ဒီးတဘျီအခါန့ၣ် အိၣ်ဒီးတၢ်လၢတၢ်ပှဲၤခဲလၢာ်, ဘၣ်ဆၣ်သနာ်က့ဒီး လၢတၢ်ဆၢကတီၢ်ဖုၣ်ကိာ်တဖျးမဲာ်အတီၢ်ပူၤန့ၣ် တၢ်ဟါမၢ်သဒၣ်ကီးခဲလၢာ်. ဘၣ်ဆၣ်သနာ်က့ဒီး စီၤယိၤဘးဟံးဃာ်ဒံးအတၢ်စူၢ်တၢ်နာ်လီၤ. ဒီးစီၤယိၤဘးစံးဝဲဒ်လဲၣ်နီၤ, ယွၤဟ့ၣ်လီၤတၢ်ဒီးယွၤဟံးက့ၤတၢ်န့ၣ် မ်မ့ၢ်ဘၣ်တၢ်စံးထီၣ်ပတြၢၤအီၤတက့ၢ်နီၤ. လၢတၢ်အံၤတၢ်လဲၤန့ၣ် စီၤယိၤဘးအတၢ်ကတိၤတထီဒါဘၣ်ကစၢ်ယွၤဘၣ်. လၢတၢ်အံၤတၢ်လဲၤန့ၣ် စီၤယိၤဘး ဟံးဃာ်အတၢ်စူၢ်တၢ်နာ်, ဟံးဃာ်အသူးအသ့ၣ်အတၢ်စံးတၢ်ကတိၤန့ၣ်လီၤ. သ့သ့ၣ်လၤကပီၤန့ၣ်လီၤ. ပသ့ၣ်ညါလၢပမ့ၢ်ဝဲဒၣ်ပဟီၣ်ခိၣ်ဖိလီၤ. ဒ်ပဟီၣ်ခိၣ်ဖိအသိး ပဂံၢ်စံးဘၣ်စၢ်လီၤ. ယွၤတ့လီၤပှၤဒီးပမ့ၢ်ဝဲဒၣ်ဟီၣ်ခိၣ်န့ၣ်လီၤ. ပမ့မ့ၢ်ဟီၣ်ခိၣ်ဒီးကစၢ်ယွၤမ့မ့ၢ်ပှၤတ့သပၢၤန့ၣ်နီၤ, ပမၤတၢ်တသ့နီတမံၤဘၣ်, ခီဖျိလၢပမ့ၢ်အဖိ, အဃိဒီးကွၢ်ဖဲအဝဲကတ့ပှၤ, ကွၢ်ဖဲအကသူပှၤကဘှီပှၤ, ကွၢ်ဖဲအကမၤပှၤမၤဝဲသ့ခဲလၢာ်နီၤ, ခီဖျိလၢပတဒိၣ်န့ၢ်အီၤဘၣ်နီၤ, ပတပၢလီၤပသးဒၣ်ဝဲဘၣ်. ကလံၤလၢပကသါအီၤဒၣ်လဲာ်န့ၣ် ပတပၢအီၤဘၣ်နီၤ, ထဲလၢတဖျးမဲာ်တီၢ်ပူၤန့ၣ် တၢ်ကမၤအသးဒီးပှၤဒ်လဲၣ် ပတသ့ၣ်ညါဘၣ်နီၤ. အဝဲမ့ၢ်ကစၢ်လၢအဝဲဒုးအိၣ်ကတီၢ်မုၢ်ဒီးဒုးကဲထီၣ်ထံလၢပှၢ်မုၢ်ကနၢသ့နီၤ, ဒီးမၤလီၤသံးပီၣ်လဲၣ်လၢတစိၢ်ဖိသ့နီၤ. အဝဲဒုးဒိးထီၣ်သ့ၣ်လၢအဃ့ၢ်ထီၣ်ဒၣ်လဲာ်န့ၣ် အဝဲဒုးဒိးထီၣ်ဝဲသ့, ဒီးမၤမူထီၣ်ပှၤသံ, ဒီးပှၤလၢအတၢ်မုၢ်လၢ်တအိၣ်ဘၣ်သ့ၣ်တဖၣ်န့ၣ် အဝဲဒုးအိၣ်ထီၣ်က့ၤဝဲဒၣ်အတၢ်မုၢ်လၢ်န့ၣ်လီၤ. တၢ်လၢပှၤကညီဆိကမိၣ်လၢအကဲထီၣ်သးတသ့ဘၣ်န့ၣ် တၢ်တသ့ဘၣ်ဒီးကစၢ်ယွၤတအိၣ်နီတမံၤဘၣ်. ဒီပုၢ်ဝဲၢ်ဧၢ, မုၢ်တအိၣ်ကတီၢ်ဖဲဘၣ်ဖဲလီၢ်ဘၣ်, မုၢ်ဟဲထီၣ်ဒီးမုၢ်လီၤနုာ်ဝဲဒၣ်န့ၣ်လီၤ. ပတၢ်အိၣ်မူန့ၣ် တဘျီတခီၣ်န့ၣ်လီၤဂာ်ဒ်ထံထီၣ်ထံလီၤအသိးန့ၣ်လီၤ. တဘျီတခီၣ်န့ၣ် အဝဲ ဒ်ထံဟဲထီၣ်ဒီးထံလီၤက့ၤဝဲလၢအဆၢကတီၢ်န့ၣ်လီၤ. ဒ်စီၤယိၤဘးအသိးနီၤ, အဝဲဘၣ်လဲၤခီဖျိကွၢ်ဆၢၣ်မဲာ်တၢ်, အဖိအလံၤသ့ၣ်တဖၣ်ဟါမၢ်ကွံာ်လၢတဖျးမဲာ်တီၢ်ပူၤနီၤ, ဒီးဟံၣ်ဖိဃီဖိ, ဒီးတၢ်စုလီၢ်ခီၣ်ခိၣ်သ့ၣ်တဖၣ်, ဒီးအဝဲဟံးဃာ်ဒံးကစၢ်ယွၤန့ၣ်လီၤ. ဒီးကစၢ်ယွၤ မုၣ်ကီၤလံၢ်န့ၣ် ထံၣ်ဝဲဒၣ်လၢစီၤယိၤဘးဟံးဃာ်ဒံးကစၢ်ယွၤဘၣ်မနုၤအဃိလဲၣ်နီၤ. ဒီးကစၢ်ယွၤတဲအီၤလၢ ဒ်သိးကစၢ်ယွၤအဲၣ်ဒိးတာ်တၢ်ဒီးမုၣ်ကီၤလံၢ် နထံၣ်ဧါ, ယခ့ယပှၤစီၤယိၤဘးမ့ၢ်ပှၤလၢအနာ်ယၤလီၤ. နဟံးက့ၤတၢ်စုလီၢ်ခီၣ်ခိၣ်သ့ၣ်တဖၣ်ခဲလၢာ်, ဒီးဖိသ့ၣ်တဖၣ်ဟါမၢ်ကွံာ်ဝဲဒီး, ဘၣ်ဆၣ်သနာ်က့ဒီးအဝဲဟံးဃာ်ယၤလီၤ. ဒီးမုၣ်ကီၤလံၢ်တဲအီၤ ဟံးဃာ်နၤဒံးဝဲသၢနီၤ, တၢ်နတထီၣ်ဘၣ်လၢအဖံးအညၣ်ဒံး, လၢအနီၢ်ကစၢ်ဒၣ်ဝဲတလဲၤခီဖျိဘၣ်ဒံးနီၤ, လၢအနီၢ်ကစၢ်လၢအဖံးအညၣ်မၢ်နီၤ, နမ့ၢ်ထီၣ်ဘၣ်မၢ်နီၤ, အဝဲကဆိၣ်မၤနၢ်လၢနမဲာ်သၣ်ပူၤလီၤနီၤ. ကစၢ်ယွၤဟ့ၣ်ခွဲးလီၤ. ကစၢ်ယွၤဟ့ၣ်ခွဲးလၢမုၣ်ကီၤလံၢ်ကမၤဝဲ, အဝဲကမၤဝဲအတၢ်ရဲၣ်တၢ်ကျဲၤ, နထီၣ်ဘၣ်, စီၤယိၤ, နထီၣ်ဘၣ်အဃံဒီးအညၣ်နီၤ, ဘၣ်ဆၣ်ဒီးပျဲသးသမူတက့ၢ်နီၤ. ပသ့ၣ်ညါလၢသးသမူတဖျၢၣ်န့ၣ် ဘၣ်ထွဲဘၣ်ဃးဒီးကစၢ်ယွၤလီၤနီၤ. ကစၢ်ယွၤမ့ၢ်တဟ့ၣ်အခွဲးဘၣ်န့ၣ် မုၣ်ကီၤလံၢ်ထီၣ်ဘၣ်ဘူးဝဲတဘူၣ်ဘၣ်, ခီဖျိအတၢ်စိတၢ်ကမီၤအိၣ်ဝဲလၢကမၤပှၤလၢဟီၣ်ခိၣ်အံၤ ကမၤပှၤသ့ခဲလၢာ်လီၤ. ဘၣ်ဆၣ်သနာ်က့ဒီးသးသမူလၢကစၢ်ယွၤဟ့ၣ်ပှၤတဖျၢၣ်အံၤန့ၣ် မုၣ်ကီၤလံၢ်ထီၣ်ဘူးဝဲတသ့ဘၣ်, ထီၣ်ဘူးဝဲတဘူၣ်ဘၣ်. ဒ်န့ၣ်အသိးပဝဲစ့ၢ်ကီးန့ၣ် ပဝဲကိးဒံနီၢ်ဂၤဒဲးန့ၣ် ပအိၣ်ဒီးပတၢ်လဲၤခီဖျိလီၤ. ပဝဲတနီၤပအုၣ်ပသးလီၤ. ပတၢ်လဲၤခီဖျိသ့ၣ်တဖၣ်န့ၣ် တနီၤကီခဲ တနီၤနီၤတုၤဒၣ်လဲာ်လၢတၢ်သံတၢ်ပှၢ်, ဘၣ်ဆၣ်သနာ်က့ဒီး ကစၢ်ယွၤမ့ၢ်တဟ့ၣ်အခွဲးဒံးဘၣ်န့ၣ် လီၤမၢ်ကွံာ်ဝဲတသ့ဘၣ်နီၤ. ပသ့ၣ်ညါလၢသးသမူတဖျၢၣ်အံၤ အိၣ်ဝဲလၢကစၢ်ယွၤအစုပူၤန့ၣ်လီၤ. ဒီးပှၤကွဲးလံာ်တဂၤတဲဝဲဒၣ်လၢ ပတၢ်အိၣ်မူန့ၣ် ဖဲလၢ ပ အိၣ်ဖျဲၣ်ထီၣ်အဆၢကတီၢ်ဖဲလၢန့ၣ်လီၤဂာ်ဒ်သိး လၢသ့ၣ်ဘၣ်ဝါဖိတဘ့ၣ်, ဒီးဖဲလၢပဒိၣ်ထီၣ်တစဲးဘၣ်တစဲး, ဒီးပတၢ်လဲၤခီဖျိသ့ၣ်တဖၣ်အါထီၣ်, ဒီးပတၢ်ကွၢ်ဆၢၣ်မဲာ်သ့ၣ်တဖၣ်အါထီၣ်, ဒီးပတၢ်မိၣ်န့ၢ်သးလီသ့ၣ်တဖၣ်အါထီၣ်, ပတၢ်သူၣ်လီသးကွံသ့ၣ်တဖၣ်အါထီၣ်, ဒီးဒ်ပဟီၣ်ခိၣ်ဖိတဂၤအသိးန့ၣ် ပလဲၤခီဖျိတၢ်ဒ်ဟီၣ်ခိၣ်အသိး, ပဆူးပဆါသ့, ပအ့န့သ့, ပသူၣ်ဒိၣ်သးဖျိးတၢ်သ့, ပသူၣ်က့ၣ်သးက့ၣ်သးကါတၢ်သ့. ဘၣ်ဆၣ်သနာ်က့ဒီး ဖဲလၢတၢ်သ့ၣ်တဖၣ်အံၤန့ၣ် ပမ့ၢ်ကွဲးလီၤအီၤလၢပလၢသ့ၣ်ဘၣ်ဝါဖိတဘ့ၣ်အံၤအပူၤန့ၣ် ကအိၣ်ဝဲကလုာ်ကလုာ်, တဘျီန့ၣ်ကမုာ်ဝဲ တဘျီဘျီဒီးတမုာ်ဘၣ်. တဘျီကမ့ၢ်တၢ်လၢအဂ့ၤဒီးတမ့ၢ်တၢ်လၢအဂ့ၤဘၣ်. ပထးခိၣ်လၢပကတိၤတၢ်တဘျီခီန့ၣ် ကဟဲထီၣ်လၢတၢ်ဂ့ၤတၢ်ဝါ, တဘျီတခီန့ၣ် တမ့ၢ်တၢ်လၢအဂ့ၤဘၣ်. တဘျီတခီန့ၣ် ကဟ့ၣ်ဂံၢ်ဟ့ၣ်ဘါတၢ်, တဘျီတခီန့ၣ် ကဆိၣ်ဘၣ်တၢ်သ့, ဒ်ပဟီၣ်ခိၣ်ဖိအသိး, ပကမ့ၢ်ကွဲးလီၤလၢပလၢသ့ၣ်ဘၣ်ဝါဖိတဘ့ၣ်အံၤအပူၤန့ၣ် ကအိၣ်ဝဲအလွဲၢ်ကလုာ်ကလုာ်ညါလီၤ. ဘၣ်ဆၣ်သနာ်က့ဒီး ပကဘၣ်ပဲာ်ဖးနီၤဖးအီၤ, ပကဘၣ်ဟံးန့ၢ်အီၤ, ပကဘၣ်ပှ့ၤအီၤ ဟံးန့ၢ်တၢ်လၢအဂ့ၤ ဒီးတၢ်လၢအတဂ့ၤဘၣ်သ့ၣ်တဖၣ်န့ၣ် ပကပာ်ဒ် ပကမၤန့ၢ်အီၤ ပာ်ကဲအီၤဒ် တမ့ၢ်တၢ်လဲၤခီဖျိတခါလၢပကလဲၤ ပကထွဲထီၣ်ဒီးပကီၢ်ခါဆူညါ ဒီးပကဘၣ်ပှ့ၤအီၤလၢကစၢ်ယွၤအကလုၢ်ကထါန့ၣ်လီၤ. ပသ့ၣ်ညါလၢဖဲစီၤယိၤဘး မုၣ်ကီၤလံၢ်ထိးဘၣ်အီၤအဖံးအညၣ်, ဒီးအဝဲလံာ်စီဆှံတဲဝဲဒၣ်လၢ တၢ်ဝ့အီၣ်အီၤဒီတဂၤ, တၢ်ဝ့အၢအီၣ်အီၤစးထီၣ်လၢအခီၣ်ညါသးဒီးပၢၢ်တုၤလၢအခိၣ် ဒီးအဝဲဘၣ်အိၣ်လၢဖးဆါကျါဒီးဘၣ်ဝးအသးလီၤ. ဒီပုၢ်ဝဲၢ်ဧၢ, ပသ့ၣ်ညါလၢ တၢ်ဆူးတၢ်ဆါန့ၣ် ဘၣ်ပှၤန့ၣ်တမုာ်နီတခါဘၣ်နီၤ. ဘၣ်ပစုနၢတဘိဒီး ဘၣ်ပမံတန့ၢ်ဘၣ်. ဘၣ်ပှၤထဲပခီၣ်နၢတဘိဒီးဆါဒီတဂၤလီၤ. ပခိၣ်ဆါဒီးဆါဒီတဂၤလီၤ. ယသ့ၣ်နီၣ်က့ၤတဘျီဖဲယဟဲလၢကီၢ်အီစထြ့လယါအဆိကတၢၢ် အဝဲ စှၤကီးလါပီၣ်တီၢ်ပူၤန့ၣ် ဖဲယအိၣ်ဒီးယတခွါ သရၣ်ဆၣ်ကပီၤအဆၢကတီၢ်န့ၣ် တၢ်ဝ့ဖိသံအီၣ်ယၤလၢယနၢ်ပူၤ, ယသ့ၣ်ညါလၢယနီၣ်ဒ်ကနီၣ်ဘၣ်ဝဲဒ်နီၤ, အဝဲအီၣ်ယၤလၢယနၢ်ပူၤ ဒီးဒီတနၤကျၢၤန့ၣ် အအ့ၣ်ကိၤလီၤနီၤ, ဒီးယလဲၤလၢတၢ်ဆါဟံၣ်ဒီးယဟီၣ်ဝဲဒၣ် အဝဲတၢ်ဝ့အီၣ်လၢနၢ်ပူၤ ဒီးယနီၣ်န့ၣ် ဘၣ်လဲၤဆှၢလၢတၢ်ဆါဟံၣ်တဘျုးဘျီ ယသ့ၣ်နီၣ်က့ၤနီၤ, အဝဲ ဖဲလၢမုၢ်နၤခီဆၢကတီၢ် အဝဲတၢ်ဝ့ဖိသံလၢယနၢ်ပူၤအ့ၣ်ကိၤအဆၢကတီၢ်န့ၣ် ယသ့ၣ်နီၣ်ထီၣ်က့ၤစီၤယိၤဘး ကစၢ်ယွၤဟ့ၣ်တၢ်ပျဲလၢမုၣ်ကီၤလံၢ်နီၤ, ပသ့ၣ်ညါလၢ တဘျီတခီၣ်န့ၣ် တၢ်မၤကွၢ်ပှၤန့ၣ် တဘျီတခီၣ်န့ၣ် မ့ၢ်ဝဲဒၣ်တၢ်တၤတၢ်ဒီးပှၤတခါစ့ၢ်ကီးလီၤ. ယသ့ၣ်ညါ စီၤယိၤဘး ဘၣ်လဲၤခီဖျိတၢ်ဆူးတၢ်ဆါ တၢ်ဝ့အီၣ်အီၤဒီတဂၤကျၢၤစးလၢအခီၣ်ညါသးဒီးပၢၢ်တုၤလၢအခိၣ်န့ၣ် အတူၢ်ဝဲကသ့ဒ်လဲၣ်နီၤ. ထဲယၤတဂၤ တၢ်သဝ့အီၣ်ယၤတဖျၢၣ်ဖိလၢယနၢ်ပူၤန့ၣ်မးန့ၣ် အ့ၣ်ကိၤန့ၣ် အဝဲဖးနးဝဲနီၤ. အဃိဒီးယသ့ၣ်ညါက့ၤ ပၢ်ဒ်စီၤယိၤဘးတဂၤအံၤ ဟံးဃာ်ဒံးကစၢ်ယွၤ အတၢ်ကတိၤတကမၣ်ဘၣ်နီၤ. အတၢ်ဟံးဃာ်ဒံးအတၢ်စူၢ်တၢ်နာ်န့ၣ်လီၤ. ပသ့ၣ်ညါလၢဖဲပဘၣ်ဆူးဘၣ်ဆါအဆၢကတီၢ်န့ၣ် မ့ၢ်ဒၣ်တၢ်ခွဲးတၢ်ယာ်ဒိၣ်ကတၢၢ်လၢမုၣ်ကီၤလံၢ်အဂီၢ်န့ၣ်လီၤ. တဘျီတခီၣ်ဖဲဘၣ်ဆူးဘၣ်ဆါအဆၢကတီၢ်န့ၣ် ပသူၣ်အ့န့ ပသးအ့န့ ဒီးပှၤတဲပှၤန့ၣ် ပကနၣ်အီၤ တဘၣ်ပနၢ်ဘၣ် လဲၤလၢပနၢ်ချၢခဲလၢာ်လီၤ. ဒ်န့ၣ်အသိး အဝဲလံာ်စီဆှံတဲဝဲလၢ ဖဲစီၤယိၤဘး ဘၣ်အိၣ်လၢဖးဆါအကျါ ဘၣ်တူၢ်တၢ်အဆၢကတီၢ်န့ၣ် အတံၤသကိးသ့ၣ်တဖၣ်ဟဲဝဲ ဒ်သိးကမၤမုာ်ထီၣ်က့ၤအီၤ, ဟဲဒ်သိးကဟဲဟ့ၣ်ဂံၢ်ဟ့ၣ်ဘါအီၤ, အတံၤသကိးသ့ၣ်တဖၣ်ဟဲဝဲ ဒီးအတံၤသကိးသ့ၣ်တဖၣ်ဟဲဝဲဒီး ဒ်သိးဟဲဟ့ၣ်အီၤ lecture ဒ်သိးဟ့ၣ်တၢ်သိၣ်လိတခါစ့ၢ်ကီး, စီၤယိၤဘးဧၢနီၤ, ခီဖျိလၢနဘၣ်တူၢ်တၢ်, ခီဖျိလၢနဘၣ်လဲၤခီဖျိတၢ်ဝဲန့ၣ်, ခီဖျိလၢနတၢ်ဒဲးဘးအဃိ, ခီဖျိလၢနတၢ်တနာ်ကစၢ်ယွၤအဃိ, နတၢ်ရ့ဒီးကစၢ်ယွၤအစှၤအဃိ, ဖဲလံာ်ယိၤဘး ခိၣ် 22 ဆၢဖိ 21 န့ၣ် ပထံၣ်ဘၣ်ပှၤ ပရိးဘၣ်ကိးဂၤဒဲး, ရ့လိာ်နသးဒီးယွၤတက့ၢ်, ဒီးနကအိၣ်မုာ်လီၤန့ၢ်သတးဒီးတၢ်ဂ့ၤကဘၣ်နၤလီၤ. ခီဖျိလၢ နဟံးအီၣ်ကဘျံးအီၣ်ကဘျၣ်ဘၣ်ပှၤဖှီၣ်ဖိယာ်ဖိအဃိ, ဂဲၤဆၢထၢၣ်ဃုယွၤဂီၤဂီၤ, ဒီးယွၤကမၤဘျါက့ၤနၤ ခီဖျိလၢနတၢ်တရ့ဒီးကစၢ်ယွၤအဃိ, တဘျီခီၣ်ပဆိကမိၣ်ဒ်န့ၣ်နီၤ. ဘၣ်ဆၣ်သနာ်က့ဒီး ဘၣ်မနုၤအဃိလၢပှၤလၢအဲၣ်ထူအဲၣ်ယွၤသ့ၣ်တဖၣ်, ပှၤလၢအရ့ဒီးကစၢ်ယွၤသ့ၣ်တဖၣ် ဘၣ်လဲၤခီဖျိတၢ်ကီတၢ်ခဲ, ဘၣ်လဲၤခီဖျိတၢ်သံတၢ်ပှၢ်, ဘၣ်လဲၤခီဖျိတၢ်ဒုးတၢ်ယၤလဲၣ်. အတံၤသကိးသ့ၣ်တဖၣ်န့ၣ် ကဆိကမိၣ်ဝဲဒ်န့ၣ် ခီဖျိလၢစီၤယိၤဘးတၢ်ရ့ဒီးကစၢ်ယွၤစှၤအဃိ, အတၢ်ပာ်တီပာ်လိၤသးလၢကစၢ်ယွၤအမဲာ်ညါအဃိ, ဘၣ်ဆၣ်သနာ်က့ဒီး စီၤယိၤဘးသ့ၣ်ညါဝဲဒၣ်လီၤတံၢ်လီၤဆဲးလီၤ. အလဲၤခီဖျိကွၢ်ဆၢၣ်မဲာ်တၢ်အံၤန့ၣ် တမ့ၢ်လၢ ကမ့ၢ်ဝဲဒၣ်တၢ်မၤကွၢ်ကစၢ်ယွၤလၢ အဟ့ၣ်အီၤတၢ်နီၤ, လံာ်စီဆှံတဲဝဲလၢ ယွၤဟ့ၣ်တၢ်ဒီးယွၤဟံးက့ၤတၢ်, ပဘၣ်ဒ်န့ၣ်အသိးန့ၣ် ပှၤလၢအအိၣ်လၢအဃၢၤလၢအမ့ၢ်ဝဲဒၣ်အမါဒၣ်ဝဲန့ၣ် ထံၣ်ဝဲဒၣ်လၢအဝၤစီၤယိၤဘးအံၤန့ၣ် အိၣ်လၢဖၣ်ဆါကျါဝးအသး, ဒီးကွၢ်ဝဲဒီး အသးလီၤဘှါနီၤ ဒ်ပှၤဟီၣ်ခိၣ်ဖိအသိးန့ၣ်, ဒီးတၢ်ပၢၤသးတအိၣ်လၢၤဘၣ်နီၤ, ပၢၤသးလၢအဝၤအဖီခိၣ်တဒ့ၣ်လၢၤဘၣ်, ထံၣ်ဝဲလၢအဝၤတဂၤန့ၣ် ဘၣ်နးဒိၣ်မးလံနီၤ. အဃိဒီးအဝဲတဲဘၣ်အဝၤဒ်လဲၣ်နီၤ. နဟံးဃာ်ဒံးနသးလၢအပှဲၤဒံးဧါနီၤ, စီၤယိၤဘးဧၢနီၤ, ဆိယွၤဒီးသံတက့ၢ်နီၤ. ဒီးစီၤယိၤဘးစံးဆၢအီၤလၢ နကတိၤတၢ်ဒ်ပှၤဟးဂီၤမုၣ်တဂၤအကတိၤတၢ်အသိးန့ၣ်လီၤ. ပဒိးန့ၢ်မးတၢ်ဂ့ၤလၢကစၢ်ယွၤအစုပူၤဒီး ပတဒိးန့ၢ်ဘၣ်တၢ်အၢဘၣ်ဧါနီၤ. လၢတၢ်အံၤခဲလၢာ်အပူၤန့ၣ်နီၤ, စီၤယိၤဘးတမၤဘၣ်တၢ်ဒဲးဘးလၢအထးခိၣ်ဘၣ်နီၤ. စီၤယိၤဘးအတၢ်နာ်တဒံဝဲဒံဝီဘၣ်. ဖဲလၢအဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါလၢအနီၢ်ကစၢ်ဒၣ်ဝဲအဆၢကတီၢ် စီၤယိၤဘးဟ့ၣ်လၤဟ့ၣ်ကပီၤကစၢ်ယွၤကဲဒ်န့ၣ်လီၤ. အဃိဒီးပှၤကွဲးလံာ်တဂၤတဲဝဲ တဘျီတခီၣ်န့ၣ် ပတၢ်အိၣ်မူန့ၣ် လီၤဂာ်ဒ်သိး အဝဲသ့ၣ်တခိၣ်နီၤ. သ့ၣ်တခိၣ်လၢအသၣ်ထီၣ်ဒီးအကဟုကညီၢ်, ဒီးပှၤအီၣ်အသၣ်ဘှံးအသၣ်ဘဲ, ဒီးလီၤဒ်သိးပတဲဒိ ဒ်သိးတခီတခိၣ်ဒီး တခီတခိၣ်န့ၣ် အိၣ်ဒီးကဟုကညီၢ်, အကဟုဒိၣ်မးဒီး ထိၣ်ဖိလံၣ်ဖိသ့ၣ်တဖၣ်ဟဲလၢအဖီလာ်, ဒီးတခီတခိၣ်န့ၣ် ပှၤစးထီၣ်အီၣ် အခီဖျိအသၣ်န့ၣ်ဝံၣ်အဃိဒီး ပှၤအီၣ်အီၤစးထီၣ်လၢ အဆှီထီၣ်ဒ်သိးအလၣ်ဘီၣ်ဘီၣ်ပှၤအီၣ်ပှဲၤဘဲ, အဆှီစ့ၢ်ကီးန့ၣ် အဖီထီၣ်စ့ၢ်ကီးန့ၣ် ပှၤအီၣ်ဘဲ, ဒီးအသၣ်ဖျိစ့ၢ်ကီးန့ၣ် ပှၤအီၣ်ဘဲ. အဃိဒီးဒ်သ့ၣ်တခိၣ်အသိးန့ၣ် ပှၤဟးထီၣ်က့ၤလီၤလၢအဖီလာ်န့ၣ် ပှၤအိၣ်ကဒုဘၣ်ဝဲ, တနီၤနီၤဒီး အဲၣ်ဒိး ပှၤလၢအထီၣ်သ့ၣ်ပာ်ဒီးကထီၣ်ကွၢ်ဝဲ ကတရူးကွၢ်ဝဲဒီး အဒ့အဖီလၢအကျၢၤသ့ၣ်တဖၣ်န့ၣ် လၢအဝဲကဲသ့ၣ်တဖၣ်န့ၣ် ပှၤတဲလၢ အဝဲအိၣ်ကျၢၤဝဲ, ပှၤလၢအတကဲဘၣ်သ့ၣ်တဖၣ်န့ၣ် လီၤဆှုကွံာ်ဝဲ ပှၤတနီၤလၢထီၣ်သ့ၣ်တသ့ဘၣ်စ့ၢ်ဒီး ကကွံာ်ကွၢ်ဝဲနီၤ, ကမၤကကွံာ်ဝဲ ကကွံာ်ထီၣ်သ့ၣ်ဒ့ဝၣ်ဒ့လၢအခံနီၤ, ဒီးတနီၤန့ၣ် ကထီၣ်ဝဲဒၣ်ဒီးကကျီလီၤဝဲအဒ့နီၤ, ခီဖျိလၢအသၣ်န့ၣ်ဘဲအဃိန့ၣ် ပှၤထီၣ်ဘၣ် ပှၤမၤကွၢ်ဝဲကလုာ်ကလုာ်လီၤ. ပှၤဟဲတဂၤဂ့ၤန့ၣ် ပှၤအိၣ်တသ့ဘၣ် ပှၤအဲၣ်ဒိးခွဲးတိခွဲးတဲဝဲနီၤ, တနီၤဒၣ်လဲာ်န့ၣ် ထီၣ်သ့ၣ်တဘၣ်ဒီးအဃိန့ၣ် အဲၣ်ဒိးကျီကွံာ်ဝဲဒၣ်န့ၣ် အဲၣ်ဒိးကိးလီၤဝဲတခိၣ်ဒီခိၣ်န့ၣ်နီၤ. ဘၣ်ဆၣ်သနာ်က့ဒီးသ့ၣ်လၢအတသၣ်ဘၣ်တခိၣ်မး ဘၣ်ဆၣ်သ့ၣ်လၢအသၣ်တဝံၣ်ဘၣ်တဘဲဘၣ်တခိၣ်မး, သ့ၣ်လၢတဟ့ၣ်တၢ်ကဒုဘၣ်တခိၣ်မး, မတၤတဂၤမးတအဲၣ်ဒိးလဲၤမၤဘူးဝဲဘၣ်, မတၤတဂၤတအဲၣ်ဒိးလဲၤတရူးဝဲဘၣ်, မတၤတဂၤတဂၤတအဲၣ်ဒိးထီၣ်ဝဲဘၣ်, တၢ်ကဒုတအိၣ်ဘၣ်, အသူအသါတအိၣ်ဘၣ်. ဒ်န့ၣ်အသိးစ့ၢ်ကီးန့ၣ် မုၣ်ကီၤလံၢ်စ့ၢ်ကီးန့ၣ် တအဲၣ်ဒိးခွဲးတၢဝဲစ့ၢ်ကီးဘၣ်နီၤ. ခီဖျိလၢ ကထဲလၢ ကထဲလၢအနီၢ်ကစၢ်ဒၣ်ဝဲအတၢ်ကီတၢ်ခဲ, အနီၢ်ကစၢ်ဒၣ်ဝဲအတၢ်ကအုကစွါ, အနီၢ်ကစၢ်ဒၣ်ဝဲအတၢ်ပာ်ဒ့ၣ်ပာ်ကမၣ်န့ၣ် လၢပှဲၤလၢအဂီၢ်လံအဃိဒီး မုၣ်ကီၤလံၢ်ထံၣ်ဝဲလၢပှၤတဂၤတလိၣ်မးလၢယလဲၤခွဲးအီၤလၢၤဘၣ်. ခီဖျိလၢအတၢ်ပာ်ဒ့ၣ်ပာ်ကမၣ်န့ၣ်လၢပှဲၤလံ. အဃိဒီးဖဲလၢပဂုာ်ကျဲးစၢးဟဲဆူကစၢ်ယွၤအအိၣ်အဆၢကတီၢ်, ဖဲလၢပဂုာ်ကျဲးစၢးထွဲထီၣ်ပခီၣ်အဆၢကတီၢ်န့ၣ် မုၣ်ကီၤလံၢ်စ့ၢ်ကီးန့ၣ် ဂုာ်ကျဲးစၢးဝဲစ့ၢ်ကီးလီၤ. အဝဲတမံခ့ဘၣ်. ဒ်ပဂုာ်ကျဲးစၢးတၢ်ဒ်ဆူၣ် ဒီးမုၣ်ကီၤလံၢ်စ့ၢ်ကီးန့ၣ် ဂုာ်ကျဲးစၢးဝဲဒ်ဆူၣ်စ့ၢ်ကီးလီၤ. ပသ့ၣ်ညါလၢစီၤယိၤဘး ဒ်ပၢ်စီၤယိၤဘးအသိးနီၤ အဝဲအၢၣ်လီၤတူၢ်လိာ်ဝဲဒၣ်ယွၤအတၢ်သုးတၢ်ကျဲၤသ့ၣ်တဖၣ်နီၤ, ဒီးဟ့ၣ်လၤဟ့ၣ်ကပီၤ သ့ၣ်ညါဝဲလၢမုၢ်တနံၤန့ၣ် မဲာ်ထံလၢအလီၢ်န့ၣ် ကစၢ်ယွၤကထွါကွံာ်ဝဲနီၤ, ကျဲကအိးထီၣ်အသးလၢအဂီၢ်ဖဲလၢကျဲလၢတအိၣ်ဘၣ်. ခီဖျိကစၢ်ယွၤမ့ၢ်ကစၢ်ယွၤသ့တၢ်ခဲလၢာ် ပနာ်သပှၢ်ကတၢၢ် ပဒီပုၢ်ဝဲၢ်ပနာ်ကိးဂၤဒဲး, ပနာ်လၢကစၢ်ယွၤမ့ၢ်ပှၤလၢတ့လီၤမူခိၣ်ဒီးဟီၣ်ခိၣ် တၢ်တသ့ဘၣ်ဒီးတအိၣ်နီတမံၤဘၣ်. အဃိဒီးဖဲလၢကျဲတအိၣ်ဘၣ်အဆၢကတီၢ်န့ၣ် အဝဲကဒုးအိၣ်ထီၣ်ကျဲ, ဒီးဖဲမုၢ်ဆ့ၣ်မုၢ်ဟါအဆၢကတီၢ်န့ၣ် ခဲမုၢ်ဆ့ၣ်န့ၣ် မုၢ်ကဆ့ၣ်ဝါထီၣ်လီၤ. ဒီးမုၢ်န့ၣ်တအိၣ်ကတီၢ်ဖဲန့ၣ်ဘၣ်. အဃိဒီးကစၢ်ယွၤလၢပဘါတဂၤ အဝဲဒုးအိၣ်ကတီၢ်မုၢ်လၢမုၢ်သ့ အဝဲသ့တၢ်ခဲလၢာ်လီၤ. မုၢ်ကဆ့ၣ်ထီၣ်ကဒီးလီၤ. အဝဲကဘၣ်ဟံးန့ၢ်ဝဲဒၣ်ဂံၢ်ဘါလၢအသီ, ဂဲၤဆၢထၢၣ်ကသါန့ၢ်ကလံၤလၢအဆှံ, တအိၣ်ကတီၢ်ဖဲအလီၢ်ဘၣ်ဒီးတဂံၢ်အတၢ်ကီတၢ်ခဲ, တဂံၢ်အတၢ်ကိၢ်တၢ်ဂီၤသ့ၣ်တဖၣ်, တကအုကစွါလၢပှၤကညီအမဲာ်ညါ, တဟ့ၣ်ဝဲဒၣ်တၢ်ကီတၢ်ခဲလၢပှၤဂၤဘၣ်, မ့ၢ်တကီကွၢ်တၢ်လိၤလိၤဆူကစၢ်ယွၤအအိၣ်န့ၣ်လီၤ. အဝဲဂုာ်ကျဲးစၢးထွဲထီၣ်အခီၣ်ခါဖိလၢအသီနီၤ, တပျဲဝဲဒၣ်အတၢ်မံမီၣ်အၢသီသ့ၣ်တဖၣ်န့ၣ် ပၢအီၤဘၣ်နီၤ. ဖဲလၢပပၢၢ်ထီၣ်အဆၢကတီၢ်န့ၣ်, ဖဲလၢပမံပၢၢ်ထီၣ်အဆၢကတီၢ်န့ၣ် တၢ်ခံမံၤလၢပကဘၣ် အဝဲကမၤ, ပကဘၣ်မၤန့ၢ်အီၤန့ၣ် တၢ်တမံၤန့ၣ် ဖဲပမံပၢၢ်ထီၣ်အဆၢကတီၢ် မ့ၢ်ပကက့ၤမံကဒါက့ၤဧါနီၤ. တဘျီခီန့ၣ် ဖဲပမံပၢၢ်ထီၣ်အဆၢကတီၢ်န့ၣ် မၤသး မုၢ်ဝါဒ်ဝါနာ်က့တဝါတဝါဒီး မၤသး အဝဲက့ၤမံကဒါက့ၤလၢပတၢ်မံပူၤဧါ, ပက့ၤမံကဒါက့ၤလၢပတၢ်ကၢၣ်တၢ်ကျူအပူၤဧါ. တဘျီတခီၣ်န့ၣ်, တဘျီတခီၣ်န့ၣ် လၢတၢ်ဆူးတၢ်ဆါတခီဒီး ပတတဲတသ့ဘၣ်မ့ၢ်နီၤ. နာ်က့ဒီး ဖဲပမံပၢၢ်ထီၣ်အဆၢကတီၢ်န့ၣ် မ့ၢ်ပကက့ၤမံကဒါက့ၤဧါ. လၢအဂၤတထံၣ်န့ၣ် ဖဲပမံပၢၢ်ထီၣ်အဆၢကတီၢ် မ့ၢ်ပကဂဲၤဆၢထၢၣ် ဒီးဂုာ်ဟံးန့ၢ်တၢ်ဆၢကတီၢ် ဒီး လံာ်စီဆှံ တၢ်ကတိၤတဲပှၤလၢ ပတဲလီၤ, ပလဲၤတၢ် တၢ်ဘျ့န့ၣ် ပလီၤဃံၤသ့လီၤ. ပလီၤဃံၤဒီးတၢ်ခွဲးတၢ်ယာ်အိၣ်လၢပကဂဲၤဆၢထၢၣ်လီၤ. ဘၣ်ဆၣ်သနာ်က့ဒီး ပမ့ၢ်တဂဲၤဆၢထၢၣ်ဘၣ်န့ၣ် မ့ၢ်ဝဲဒၣ်ပတၢ်ကမၣ်လီၤ. ပဂဲၤဆၢထၢၣ်သ့, ဘၣ်ဆၣ်သနာ်က့ ပတဂဲၤဆၢထၢၣ်လၢၤဘၣ်. ပအိၣ်ဖဲပလီၢ် ပဆ့ၣ်နီၤဖဲပလီၢ် ဒီးပအိၣ်က့ၤလၢပတၢ် တဝံ စုတဝံခီၣ်အပူၤဒီး ပတလဲၤတၢ်က့ၤတၢ်နီတပူၤလၢၤဘၣ်, ဒီးတၢ်ကဲထီၣ်လိၣ်ထီၣ်စ့ၢ်ကီးတအိၣ်ဘၣ်နီၤ. ပတဲလၢပနာ်တၢ်လီၤ, တဘျီခီန့ၣ် ပတၢ်နာ်အိၣ်ထဲလဲၣ်နီၤ. မ့ၢ်လံာ်စီဆှံတဲပှၤလၢ မ့ၢ်ကစၢ်ယွၤအိၣ်ဒီးအုၣ်ကီၤအသးဘူၣ်လံဧါ, ဒ်စီၤယိၤဘးအသိး ပျဲဝဲဒၣ်မုၣ်ကီၤလံၢ်လၢကမၤကွၢ်ပှၤ မ့ၢ်ပအၢၣ်လီၤဘူၣ်လံဧါနီၤ. တဘျီတခီၣ်ဒ်ပမ့ၢ်ပှၤဟီၣ်ခိၣ်ဖိအသိး ပဂံၢ်စံးဘၣ်ဆၣ်သးတၢ်ဖံးတၢ်ညၣ် ဒီးပကတိၤကမၣ်ဘၣ်တၢ်သ့လီၤ. ဘၣ်ဆၣ်သနာ်က့ဒီး စီၤယိၤဘးဟံးဃာ်ကစၢ်ယွၤ တုၤလၢတၢ်လၢတၢ်ပှဲၤတစုန့ၣ်လီၤ. အဃိဒီးလံာ်စီဆှံတဲဝဲလၢ လၢခံကတၢၢ်န့ၣ်နီၤ, ကစၢ်ယွၤဆိၣ်ဂ့ၤစီၤယိၤဘး ခီဖျိအတၢ်နာ်အီၤ, ကစၢ်ယွၤဆိၣ်ဂ့ၤအီၤအါန့ၢ်အလီၢ်ခံစး ဒီးအဝဲဒိးန့ၢ်ဘၣ်က့ၤဝဲအတၢ်ဆၢလီၤခီၣ်ခိၣ်သ့ၣ်တဖၣ် ဒီးအဖိခွါဒီးအဖိမုၣ်သ့ၣ်တဖၣ်, ဒီးအတံၤသကိးသ့ၣ်တဖၣ်န့ၣ်, အတံၤသကိးသ့ၣ်တဖၣ်လၢကဟဲမၤမုာ်ထီၣ်အီၤန့ၣ် ကစၢ်ယွၤသးဟဲထီၣ်ဘၣ်အဝဲသ့ၣ်န့ၣ်လီၤ. ကစၢ်ယွၤသးဟဲထီၣ်ဘၣ်အတံၤသကိးသ့ၣ်တဖၣ်လၢတကတိၤတၢ်မ့ၢ်တၢ်တီလၢ အဂ့ၢ်အကျိၤဘၣ်. ကစၢ်ယွၤတဲအီၤလၢ နတကတိၤတၢ်မ့ၢ်တၢ်မ့ၢ်အတီလၢယဂ့ၢ်ယကျိၤဘၣ်အဃိဒီး ယသးထီၣ်ဘၣ်အဝဲသ့ၣ်လီၤ. ဒီးကစၢ်ယွၤမၢအဝဲသ့ၣ်တဖၣ်လဲၤစိာ်ဒၣ်တၢ်လုၢ်လၢ စီၤယိၤဘးအအိၣ်, ဒီးစီၤယိၤဘးကဘၣ်လုၢ်ထီၣ်န့ၢ်လၢအဝဲသ့ၣ်တဖၣ်အခၢၣ်စး, ဒီးယွၤကွၢ်မဲာ်အဝဲသ့ၣ်တဖၣ်ခီဖျိလၢစီၤယိၤဘးအဃိလီၤ. အဃိဒီးဒီပုၢ်ဝဲၢ်ဧၢ, ပတၢ်ကိၢ်တၢ်ဂီၤ, ပတၢ်ကီတၢ်ခဲ, ဒီးပတၢ်လဲၤခီဖျိကအိၣ်ဝဲအါမံၤအါမံၤလီၤ. ဘၣ်ဆၣ်သနာ်က့ဒီး တၢ်သ့ၣ်တဖၣ်န့ၣ် ကလဲၤပူၤကွံာ်ဝဲနီၤ, ယွၤအတၢ်ဆိၣ်ဂ့ၤအသီအသီသ့ၣ်တဖၣ်န့ၣ် အိၣ်ကတီၤသးလၢပဂီၢ်န့ၣ်လီၤ. ဒီးကျဲကအိးထီၣ်အသးလၢပဂီၢ်ဖဲလၢပလဲၤခီဖျိကွၢ်ဆၢၣ်မဲာ်တၢ်ကီတၢ်ခဲသ့ၣ်တဖၣ်ဝံၤအလီၢ်ခံ, ဖဲလၢပလဲၤခီဖျိတၢ်မၤကွၢ်တၢ်ဒိးစဲးသ့ၣ်တဖၣ်ဝံၤအလီၢ်ခံ, မုၢ်ကဆ့ၣ်ထီၣ်ကဒီးလီၤ. မုၢ်ကဝါထီၣ်န့ၢ်ပှၤကဒီးလီၤ. ဂုာ်ကျဲးစၢးဟံးန့ၢ်တၢ်ဂံၢ်တၢ်ဘါလၢကစၢ်ယွၤ, တဘၣ်အိၣ်ဖဲလၢပလီၢ်တဂ့ၤနီၤ. ပသ့ၣ်ညါလၢပှၤလၢအဖျိးစိ ပှၤလၢအမံၤဟူသၣ်ဖျါသ့ၣ်တဖၣ်န့ၣ် တချုးလၢအဝဲသ့ၣ်တဖၣ် ကဒိးန့ၢ်ဘၣ်ဝဲဒၣ်မံၤလၤသၣ် ကပီၤတခါန့ၣ် ကဘၣ်လဲၤခီဖျိတၢ်ကီတၢ်ခဲကလုာ်ကလုာ် တၢ်မၤကွၢ်အီၤကလုာ်ကလုာ်, ဘၣ်ဆၣ်သနာ်က့ဒီး အဝဲသ့ၣ်တဖၣ်န့ၣ် ဂုာ်ကျဲးစၢးထွဲထီၣ်အခီၣ် တအိၣ်ကတီၢ်ဖဲအလီၢ်ဘၣ်, မၤလိန့ၢ်တၢ်လၢအတၢ်လဲၤခီဖျိဒီးမ့ၢ်ပှၤလၢမၤနၢၤတၢ်န့ၣ်လီၤ. အဃိဒီးမ်ပကဟံးဃာ်ဂၢၢ်ကျၢၤပတၢ်စူၢ်တၢ်နာ်ဒ်ပပၢ်စီၤယိၤဘးအသိးနီၤ, ပနာ်လၢ ပလိၣ်ဘၣ်ဝဲဒၣ်ပၢ်လၢ ပၢ်မ့ၢ်ဂ့ၤ ပဝဲကိးဒံနီၢ်ဒဲး ပှၤလၢစူၢ်က့ၤနာ်က့ၤကစၢ်မ့ၢ်ဂ့ၤနီၤ, လီၤဆီဒၣ်တၢ် ပတၢ်အိၣ်ဖှိၣ် ပပၢ်သ့ၣ်တဖၣ်န့ၣ် ကလီၤကဂၢၢ်ကကျၢၤ လၢတၢ်စူၢ်တၢ်နာ်ဒ်စီၤယိၤဘးအသိး, လၢပတၢ်အိၣ်ဖှိၣ်မ့ၢ်ဂ့ၤ, လၢပှၤတဝၢမ့ၢ်ဂ့ၤ, ဒီးလၢပထံပကီၢ် ပခိၣ်ပနၢ်သ့ၣ်တဖၣ်မ့ၢ်ဂ့ၤ, ကအိၣ်ဒီးတၢ်ကဂၢၢ်ကကျၢၤလၢတၢ်စူၢ်တၢ်နာ်မ့ၢ်ဂ့ၤ, ဂၢၢ်ကျၢၤလၢတၢ်စံးတၢ်ကတိၤ, ဒီးကမ့ၢ်ပှၤသ့ၣ်တဖၣ်လၢအိၣ်ဒီးသးဆွံကတုၤလၢကမၤတၢ်တမံၤမံၤ လၢတၢ်ကဲထီၣ်လိၣ်ထီၣ်ဒီးကတီဒီးကစၢ်ယွၤတုၤလၢတၢ်လၢတၢ်ပှဲၤဆၢန့ၣ်တက့ၢ်နီၤ. မ်ကစၢ်ယွၤကဆိၣ်ဂ့ၤဆိၣ်ဝါက့ၤကလုၢ်ကထါလၢတနံၤညါအံၤ, ဒီးဆိၣ်ဂ့ၤဆိၣ်ဝါပှၤလၢအလၤကပီၤ, ဒီးပမုၢ်နံၤမုၢ်သီလၢအိၣ်လီၤတဲာ်သ့ၣ်တဖၣ်ခဲလၢာ်ခဲဆ့န့ၣ် ပကသူအီၤလၢကစၢ်ယွၤအဂီၢ်န့ၣ်တက့ၢ်နီၤ. တၢ်ဘျုး.